စံးဘျုးဘၣ်ကစၢ်ယွၤအဘျုးအဖှိၣ် ကစၢ်ယွၤပာ်မူပှၤ ပအိၣ်မူဘၣ်ဒံး, ဒီးပမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ လၢအမ့ၢ်တၢ်ပီးတၢ်လီတခါအဃိသတး စံးဘျုးဘၣ်ကစၢ်ယွၤအဘျုးအဖှိၣ်, တကးဒံးဘၣ် ယစံးဘျုးဘၣ် ပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ် ဒီးပှၤဘၣ်မူဘၣ်ဒါသ့ၣ်တဖၣ် ဟ့ၣ်ယၤတၢ်ခွဲးတၢ်ယာ်လၢ ယကစံးကတိၤကစၢ်ယွၤအကလုၢ်ကထါ, ဒီးတကးဒံးဘၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပပာ်ဖှိၣ်ထီၣ်လိာ်ပသးဒ်ဟံၣ်ဖိဃီဖိတဒူၣ်အသိး, ပမၤလိဘၣ်ကစၢ်ယွၤအကလုၢ်ကထါ ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, မ့ၢ်ဒၣ်တၢ်ဘျုးတၢ်ဖှိၣ်လၢ ကစၢ်ယွၤဟ့ၣ်ပှၤတၢ်ဆိၣ်ဂ့ၤတခါ, ပအိၣ်ဘၣ်ဒ်ဟံၣ်ဖိဃီဖိ ပရ့လိာ်မုာ်လိာ်ဘၣ်ပသး အဃိသတးမ့ၢ်တၢ်ဆိၣ်ဂ့ၤတခါန့ၣ်လီၤ. ဒီးတဟါညါအံၤတၢ်ဂ့ၢ်လၢယပာ်လီၤဝဲဒၣ်န့ၣ် မ့ၢ်ဝဲဒၣ်ဆ့လၢယွၤဟ့ၣ်ပှၤ, ဆ့လၢယွၤဟ့ၣ်ပှၤ. ပမ့ၢ်စံးလၢဆ့န့ၣ် ပဝဲသ့ၣ်တဖၣ်ပသ့ၣ်ညါကိးဂၤဒဲးလီၤနီၤ. ဖိသၣ်ဒၣ်လဲာ်ဆ့န့ၣ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ်တၢ်ကူတၢ်ကၤနီၤ. ဒ်သိးပဝဲသ့ၣ်တဖၣ်ပကဘံၣ်ကဘၢအဂီၢ် ပဘၣ်ကူကၤဝဲဒၣ်တၢ်ကူတၢ်ကၤသ့ၣ်တဖၣ်နီၤ. ဒီးတကးဒံးဘၣ်ဒ်သိး တၢ်ကူတၢ်ကၤမ့ၢ်ဝဲဒၣ်တၢ်ဘံၣ်တၢ်ဘၢ မ့ၢ်ဝဲဒၣ်တၢ်လၢအရ့ဒိၣ်လၢပဝဲသ့ၣ်တဖၣ်ပဂီၢ်နီၤ. ပကထံၣ်ဘၣ်လၢမုၢ်မဆါတနံၤအံၤ တၢ်လဲၤထီၣ်လဲၤထီအိၣ်ဝဲဒၣ်အါမးအဃိသတး တၢ်ကူတၢ်ကၤသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်နီၤ. ဒီးတၢ်ကူတၢ်ကၤတနီၤနီၤန့ၣ် ဖျါဝဲဒၣ်လၢ မၤဖျါထီၣ်ပလူၤပလၢ် ပသကဲးပဝးအိၣ်ဝဲဒၣ်ဒီးတနီၤနီၤစ့ၢ်ကီး ဖျါဝဲဒၣ်လၢမၤဖျါထီၣ်ပသူပသ့ၣ် တအိၣ်ဝဲဒၣ်အိၣ်စ့ၢ်ကီးနီၤ. ပမ့ၢ်ကွၢ်လၢမင်းသမီး တင်ဇာဝင်းကျော် အဝဲအကူအကၤနီၤ ပကထံၣ်ဘၣ်လၢအကူအကၤတနီၤနီၤနီၤ ဖျါဝဲဒၣ်လၢ ကဲထီၣ်ဝဲဒၣ်တၢ်ဒုၣ်ဒွဲၣ်စံးအၢလၢတၢ်လၢမၤဖျါထီၣ်ဝဲဒၣ်အသူအသ့ၣ်နီၤ. အဃိသတးဒီးဆ့မ့ၢ်တၢ်အရ့ဒိၣ်လၢပဝဲသ့ၣ်တဖၣ်ပတၢ်ဘံၣ်တၢ်ဘၢအဂီၢ်နီၤ. အဃိသတးဒီးတဟါညါအံၤ ပကမၤလိသကိးတၢ်ဂ့ၢ်ထဲသၢဘီ, တၢတဘီန့ၣ် ယွၤဟ့ၣ်ပှၤတၢ်အဲၣ်အဆ့, ယွၤဟ့ၣ်ပှၤတၢ်အဲၣ်အဆ့. ဖဲ 1 မိၤၡ့အဆၢဒိၣ် 37 အဆၢဖိ 4, ပကထံၣ်ဘၣ်စီၤယၤကိာ်နီၤ. စီၤယၤကိာ်အဲၣ်ဝဲဒၣ်အဖိခွါစီၤယိၤသးနီၤ. အဲၣ်မ့ၢ်လၢအဝဲသးပှၢ်န့ၢ်ဘၣ်ဝဲအဖိအဃိသတး အဲၣ်ဝဲဒၣ်ဒိၣ်န့ၢ်ဒံးအဝဲၢ်သ့ၣ်တဖၣ်. တကးဒံးဘၣ်ဖိတဂၤအဲၣ်လီၤဆီဝဲဒၣ်အဃိသတး ဒ်သိးဖိတဂၤ ကကူဘၣ်ကၤဘၣ်အဂီၢ် အဝဲအနီၢ်ကစၢ်ဒၣ်ဝဲဆးန့ၢ်ဝဲဒၣ်ဖိတဂၤလၢအစုနီၤ. ဆးဝဲဒၣ်ဖိတဂၤဆ့လၢအစုအဃိသတး ဝဲၢ်သ့ၣ်တဖၣ်ထံၣ်ဝဲဒၣ်, ဒီးပၢ်တဂၤအဲၣ်လီၤဆီဝဲဒၣ်ဖိခွါတဂၤအဃိသတး အသးတမံဝဲဒၣ်ဘၣ်. ဂုာ်ကျဲးစၢးမၤလီၤဖးဝဲဒၣ်ပၢ်ဒီးဖိခွါခံဂၤအတၢ်အဲၣ်နီၤ. ခီဖျိလၢ ဝဲၢ်သ့ၣ်တဖၣ်တၢ်သူၣ်က့ၣ်သးကါဟဲနုာ်လၢအဝဲသ့ၣ်အသးကံၢ်ပူၤအဃိသတး မၤလီၤဖးဝဲဒၣ်ဖိဒီးပၢ်ခံဂၤအတၢ်အဲၣ်ဒီး စီၤယိၤသးအတၢ်အိၣ်မူ ခီဖျိလၢတၢ်သူၣ်က့ၣ်သးကါလၢအဝဲၢ်အပူၤအဃိသတး အဝဲအတၢ်အိၣ်မူဘၣ်လဲၤခီဖျိတၢ်လၢကျဲန့ၣ် အကျဲတလိၤတဘျၢဝဲဒၣ်ဘၣ်. ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအကလုာ်ကလုာ်နီၤ. ခီဖျိလၢဝဲၢ်သ့ၣ်တဖၣ်သူၣ်က့ၣ်သးကါအဃိသတးနီၤ အဝဲတအိၣ်ဘူးဘၣ်လၢအပၢ်အခီၣ်ထံးဘၣ်. ဝဲၢ်သ့ၣ်တဖၣ်တအဲၣ်ဒိးဝဲဒၣ်လၢကအိၣ်လၢအပၢ်အခီၣ်ထံး ကဒိးန့ၢ်ဘၣ်ဝဲဒၣ်အပၢ်အတၢ်အဲၣ်လၢလၢပှဲၤပှဲၤဘၣ်နီၤ. ပထံၣ်ဘၣ်လၢဝဲၢ်သ့ၣ်တဖၣ်သးက့ၣ်အဃိသတးဒီး ကူၣ်ထီၣ်တၢ်အၢဒီးဆါလီၤကွံာ်ဝဲဒၣ်စီၤယိၤသး, ဒီးစီၤယိၤသးအတၢ်အိၣ်မူအတၢ်လဲၤကျဲအပူၤ တဘျီဘျီဘၣ်ကွၢ်ဆၢၣ်မဲာ်ဒီးတၢ်သယုၢ်သညိ, တဘျီဘျီကဘၣ်ကွၢ်ဆၢၣ်မဲာ်ဒီးတၢ်မဲာ်ထံမဲာ်နိအိၣ်ဝဲဒၣ်နီၤ. ဒ်န့ၣ်အသိးပဝဲသ့ၣ်တဖၣ် ကစၢ်ယွၤအဲၣ်ပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဟ့ၣ်န့ၢ်သါပှၤလၢဖိအလီၢ်, မုၣ်ကီၤလံၢ်ကွၢ်ဝဲတမုာ်ဘၣ်. မုၣ်ကီၤလံၢ်တအဲၣ်ဒိးဝဲဒၣ်လၢကစၢ်ယွၤကအဲၣ်ပှၤဘၣ်. မုၣ်ကီၤလံၢ်တအဲၣ်ဒိးဝဲဒၣ်လၢပကစဲဘူးဒီးကစၢ်ယွၤဒၣ်ဘၣ်. မုၣ်ကီၤလံၢ်မၤဂုာ်ကျဲးစၢးမၤဟးဂီၤဝဲဒၣ်ပဝဲဖိသ့ၣ်တဖၣ် လၢကျဲအကလုာ်ကလုာ်, ဒ်သိးပသးသုတစဲဒီးကစၢ်ယွၤ, ဒ်သိးပသုတအိၣ်ဘူးဒီးကစၢ်ယွၤ, ဒ်သိးပသုတရ့ဒီးကစၢ်ယွၤ, မုၣ်ကီၤလံၢ်ဂုာ်ကျဲးစၢးဝဲဒၣ်န့ၣ်လီၤ. အဃိသတးလၢပတၢ်အိၣ်မူအပူၤနီၤ ပကသ့မ့ၢ်ဖိသ့ၣ်တဖၣ်လၢသ့သ့ၣ်ညါလီၤပလုၢ်ပပှ့ၤ, သ့သ့ၣ်ညါလီၤပမ့ၢ်ကစၢ်ယွၤအဖိအဃိသတး ပကဘၣ်အိၣ်ဘူးဒီးကစၢ်ယွၤ. ပမ့ၢ်တအိၣ်ဘူးဒီးကစၢ်ယွၤန့ၣ် မုၣ်ကီၤလံၢ်ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်, ဒီးမုၣ်ကီၤလံၢ်ကမၤဟးဂီၤဝဲဒၣ် ပဝဲသ့ၣ်တဖၣ် ဒ်သိးပသုတဘူးဒီးကစၢ်ယွၤ, ဒ်သိးပကတုၤလၢတၢ်ဟးဂူာ်ဟးဂီၤန့ၣ်လီၤ. ခံဘီတဘီ, ယွၤဟ့ၣ်ပှၤတၢ်လၤကပီၤအဆ့, ယွၤဟ့ၣ်ပှၤတၢ်လၤကပီၤအဆ့. ဖဲ 1 မိၤၡ့အဆၢဒိၣ် 41 အဆၢဖိ 42 နီၤ, ပကထံၣ်ဘၣ်လၢ ဒီးဖၤရိၤဘ့ၣ်ကွံာ်အပသံးတဘိလၢအစု ဒီးဖျိးထီၣ်လၢစီၤယိၤသးအစု, ဒီးဒုးသိးဝဲဒီးဆ့ဖီဝါကစှၤဒၣ်, ဒီးဒုးလံာ်ဝဲဒီးသွဲထူတဝီလၢအကိၣ်လိၤန့ၣ်လီၤ. ပမ့ၢ်ကွၢ်စီၤယိၤသး မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဝဲသ့ၣ်တဖၣ် မ့ၢ်မၤအၢအီၤထဲလဲၣ်ထဲလဲၣ်သနာ်က့, အဝဲတအိၣ်ဒီးတၢ်ပာ်ဒ့ၣ်တၢ်ပာ်ကမၣ်ဘၣ်. အဝဲမ့ၢ်ပှၤတဂၤလၢအသးကဆှီ, မ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသး, မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဂ့ၤသးဝါလၢအသးကံၢ်ပူၤနီၤ. ခီဖျိလၢအဝဲအိၣ်ဒီးတၢ်သူၣ်ဂ့ၤသးဝါ, ဒီးဆိကမိၣ်တၢ်လၢအထီ ဆိကမိၣ်တၢ်လၢအဘၣ်အဃိသတးနီၤ, ဝဲသ့ၣ်တဖၣ်ထံၣ်သတုၤကလာ်ထံၣ်ဝဲဒၣ်ပုၢ်ဒ့ခွါတဂၤဒီးသူၣ်ပျံၤသးဖုးတၢ်နီၤ. ဘၣ်ယိၣ်ဝဲဒၣ်လၢသးပုၢ်တဂၤကက့ၤမၤက့ၤသးတၢ်တခါခါနီၤ. ဘၣ်ဆၣ်သနာ်က့ပုၢ်တဂၤန့ၣ် စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်, ထံၣ်ဝဲဒၣ်လၢကစၢ်ယွၤဆှၢလီၤဆိသး, ဒ်သိးပဝဲဒီးဟံၣ်ဖိဃီဖိသ့ၣ်တဖၣ်ကဘၣ်ဆိၣ်ဂ့ၤအဂီၢ်နီၤ, အဝဲထံၣ်က့ၤတၢ်လၢအဂ့ၤတခီပၤ. ပထံၣ်ဘၣ်စီၤယိၤသးအတၢ်အိၣ်မူ, ခီဖျိလၢအဝဲတီဒီးကစၢ်ယွၤ, လဲၤတၢ်လၢကစၢ်ယွၤအဂံၢ်အဘါ, သ့ၣ်ညါဝဲဒၣ်ကစၢ်ယွၤလီၤတံၢ်လီၤဆဲးအဃိသတးနီၤ, အဝဲအတၢ်အိၣ်မူန့ၣ်မ့ၢ်ပှၤလၢအဘၣ်ဆိၣ်ဂ့ၤ, ဒီးကစၢ်ယွၤမၤလၤကပီၤအီၤ, ဒီးကဲထီၣ်ဘၣ်ဝဲဒၣ်ကီၢ်အဲၤကူပတူးအစီၤပၤခံဂၤတဂၤန့ၣ်လီၤ. တၢ်တဲဝဲဒၣ်တဘျီ, စီၤပၤဖိခွါအိၣ်ဝဲဒၣ်တဂၤနီၤ. စီၤပၤဖိခွါတဂၤဒ်အမ့ၢ်စီၤပၤဖိခွါအသိးနီၤ, အဝဲကဘၣ်သ့မၤလိန့ၢ် မုၢ်တနံၤကကဲထီၣ်ဝဲဒၣ်စီၤပၤအဃိသတး, ကဘၣ်သ့မၤလိန့ၢ်ဝဲဒၣ်ဘၣ်ဃးဒီးစီၤပၤအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်နီၤ. ဒီးပၢ်န့ၣ်ဆှၢဝဲဒၣ်ဖိခွါတဂၤဒ်သိးကလဲၤထီၣ်ဝဲဒၣ်တၢ်မၤလိလၢအသရၣ်အအိၣ်, ဒီးဖိခွါတဂၤန့ၣ်လဲၤထီၣ်ဝဲဒၣ်တၢ်မၤလိနီၤ, ထီၣ်ဝဲဒၣ်တနံၤဘၣ်တနံၤဒီးဖျိထီၣ်ဝဲဒၣ်. ဖဲန့ၣ်အခါန့ၣ်နီၤ, ဖျိထီၣ်ဒီးဘူးဟဲက့ၤလီၤ အသရၣ်တဂၤန့ၣ် အဲၣ်ဘၣ်ဝဲဒၣ်အပျဲၢ်တဂၤဒိၣ်မးနီၤ. ဖဲန့ၣ်အခါန့ၣ် ယပျဲၢ်ဆိကမိၣ်ဝဲဒ် ယပျဲၢ်တဂၤန့ၣ် မ့ၢ်က့ၤန့ၣ် ယကဟ့ၣ်လီၤအီၤတၢ်တခါခါ တၢ်တအိၣ်ဒီးယၤတၢ်နီတမံၤဘၣ်. ယကဘၣ်ဟ့ၣ်အီၤတၢ်မနုၤလဲၣ်နီၤ, ဆိကမိၣ်ဝဲအဆၢကတီၢ်န့ၣ် ထံၣ်ဝဲဒၣ်ထွံၣ်မိၢ်တဒုနီၤ ဘၣ်အၢဘၣ်သီဟးထၢအီၣ်တၢ်လၢကျဲကပိာ်ကျဲကပၤ, ဒီးဖဲန့ၣ်အခါန့ၣ် ကွၢ်ဝဲထွံၣ်မိၢ်တဒုသးကညီၤဝဲဒၣ်နီၤ. တဘျီဃီတဲထီၣ်ဝဲဒၣ် ထွံၣ်မိၢ်ဧၢ, မ်နကဲထီၣ်မုၣ်ကနီၤလၢအဃံလၤတဂၤနီၤ. တဘျီဃီန့ၣ် ထွံၣ်မိၢ်တဒုန့ၣ် ကဲထီၣ်ဝဲဒၣ်ပိာ်မုၣ်လၢအဃံလၤတဂၤနီၤ. ဘၣ်ဖဲန့ၣ်အခါန့ၣ် တုၤမ့ၢ်စီၤပၤဖိခွါဟဲက့ၤဒီးဟ့ၣ်လီၤဝဲဒၣ်, တဲဝဲဒၣ်စီၤပၤဖိခွါဧၢ, ယဟ့ၣ်လီၤနၤမုၣ်ကနီၤဒံး, က့ၤဒီးဖျီဒိးတ့ဒိးဖျီနသးနီၤ. ဖဲန့ၣ်အခါစီၤပၤဖိခွါန့ၣ် ကိးထီၣ်ဝဲဒၣ်မုၣ်ကနီၤဃံလၤန့ၣ် ဟဲက့ၤတုၤလၢအဟံၣ်ဒီးအမိၢ်ပၢ်ကွၢ်အီၤနီၤ. အမိၢ်ပၢ်သးခုဝဲဒၣ်နီၤ, အမိၢ်ပၢ်ဒိးတ့ဒိးဖျီနီၤ. ဖဲန့ၣ်အခါန့ၣ်ဒီး ဒိးတ့ဒိးဖျီဝံၤဒီး အဝဲသ့ၣ်ခံဂၤအိၣ်သကိးဝဲဒၣ်နီၤ. အိၣ်သကိးတနၤဘၣ်တနၤဒီး ဒ်မုၣ်ကနီၤတဂၤဒ်အမ့ၢ်ထွံၣ်အသိးနီၤ, အဝဲအလုၢ်အလၢ်လၢထွံၣ်အလုၢ်အလၢ်န့ၣ် တဟါမၢ်ဝဲဒၣ်ဘၣ်. အဲၣ်ဒိးဟးထၢအီၣ်ဒၣ်တၢ်, အဲၣ်ဒိးဟးဃုအီၣ်ဒၣ်တၢ်ဘၣ်အၢဘၣ်သီနီၤ. တနၤဘၣ်တနၤကွၢ်လၢအဝၤမံဘၣ်အသးန့ၣ် အဝဲဂဲၤဆၢထၢၣ် ဒီးလိၣ်ထီၣ်အသးလၢထွံၣ်ဒီးဟးထၢအီၣ်တၢ်ဘၣ်အၢဘၣ်သီနီၤ. ဟးထၢအီၣ်တၢ်ဘၣ်အၢဘၣ်သီဝံၤဟဲက့ၤမံလီၤနီၤ. ဘၣ်ဘၣ်တနၤန့ၣ် အဝၤမံဒီးဖုသံနီၣ်အသးဒီးအဝၤ ကွၢ်လၢအကပၤအမါတအိၣ်ဝဲဒၣ်ဘၣ်. ဖဲန့ၣ်အခါန့ၣ် ဟးကွၢ်ဃုဝဲဒၣ်အမါဒီး ထံၣ်လဲၤလၢတၢ်ချၢဒီးထံၣ်ဝဲဒၣ်လၢထွံၣ်မိၢ်ဟးထၢအီၣ်တၢ်ဘၣ်အၢဘၣ်သီတဒုဒီးတဲဝဲဒၣ်ဒ်အံၤ, ထွံၣ်မိၢ်ဧၢ, ဘၣ်မနုၤအဃိသတးနဟဲထၢအီၣ်တၢ်ဘၣ်အၢဘၣ်သီလၢဖဲအံၤလဲၣ်. ဖဲန့ၣ်အခါန့ၣ် ခီဖျိလၢအဝၤတဲထီၣ်ဝဲဒ်န့ၣ်အဃိသတး ထွံၣ်မိၢ်န့ၣ် တကဲထီၣ်လၢပှၤကညီ, ကဲထီၣ်ဝဲပှၤကညီတသ့လၢၤဘၣ်, ကဲထီၣ်ဝဲဒၣ်ထွံၣ်လီၤနီၤ. ဒီးပထံၣ်ဘၣ်လၢအဝဲအနီၢ်ကစၢ်ဒၣ်ဝဲ တပာ်လုၢ်ပာ်ပှ့ၤလီၤနီၢ်ပၤမုၣ်အသကဲးပဝးအဃိသတးနီၤ, အဝဲအတၢ်အိၣ်မူန့ၣ် ကဲထီၣ်ဒၣ်လၢတၢ်ဟးဂီၤလီၤ. ဒ်န့ၣ်အသိးပဝဲသ့ၣ်တဖၣ် ကစၢ်ယွၤဒုးလၤဒုးကပီၤပှၤ, ကစၢ်ယွၤဟ့ၣ်န့ၢ်သါပှၤလၢဖိအလီၢ်, ဒ်သိးပဝဲသ့ၣ်တဖၣ် ပကဘၣ်ပာ်လုၢ်ပာ်ပှ့ၤလီၤပသး, ဒ်သိးပကန့ၢ်သါဘၣ်မူခိၣ်အဘီအမုၢ်အဂီၢ် ကစၢ်ယွၤကတဲာ်ကတီၤပာ်န့ၢ်ဝဲဒၣ်လၢပဂီၢ်. အဃိသတးပဝဲသ့ၣ်တဖၣ် ပကဘၣ်ပာ်တ့ၢ်ကွံာ်တၢ်ဒဲးဘးလၢပမၤအီၣ်ညီတၢ်ဘၣ်အၢဘၣ်သီတၢ်လၢတကြၢးတဘၣ်သ့ၣ်တဖၣ်, ပမ့ၢ်ပာ်တ့ၢ်မး ပကကြၢးဒီးတၢ်လၤတၢ်ကပီၤလၢကစၢ်ယွၤကတဲာ်ကတီၤန့ၢ်ပှၤလၢမူခိၣ်အဘီအမုၢ်အဂီၢ်သ့ဝဲဒၣ်န့ၣ်လီၤ. သၢဘီတဘီန့ၣ် ယွၤအတၢ်ပျၢ်တၢ်ကမၣ်အဆ့, ယွၤအတၢ်ပျၢ်တၢ်ကမၣ်အဆ့. သရၣ်ဒီကထၢၣ်မူဒံး အဝဲဟးစံၣ်တဲၤတဲလီၤတၢ်, ဟးဝဲဒၣ်လၢတၢ်လီၢ်တတီၤဘၣ်တတီၤ, ထံၣ်ဘၣ်ဝဲဒၣ်တၢ်အါမံၤအါမျိုး, တဘျီဘျီအဝဲမၤစၢၤဝဲဒၣ်ပှၤ ဂၤပှၤဘၣ်ကီဘၣ်ခဲ ဒီးတဘျီဘျီအဝဲဟံးန့ၢ်စ့ၢ်ကီးတၢ်ဂံၢ်တၢ်ဘါလၢပှၤဂၤအအိၣ်နီၤ. တဘျီန့ၣ် အဝဲလဲၤဟးဝဲဒၣ်လၢဃိာ်ပူၤဒီးထံၣ်ဝဲဒၣ်ပှၤဃိာ်ဖိသ့ၣ်တဖၣ်, ဒီးဆ့ၣ်နီၤကတိၤတၢ်ဒီးပှၤဃိာ်ဖိသ့ၣ်တဖၣ်တဂၤဘၣ်တဂၤနီၤ. ပှၤဃိာ်ဖိသ့ၣ်တဖၣ်အတၢ်တဲဆၢအီၤတဂၤတမံၤတဂၤတမံၤနီၤ. အန့ၣ်တဂၤသံကွၢ်သရၣ်မုၣ်ဒ့ၣ် သံကွၢ်ဝဲဒၣ်ဒ် ဘၣ်မနုၤအဃိသတးနဟဲလီၤလၢဃိာ်ပူၤလဲၣ်. ဒီးအဝဲတဲဝဲဒၣ်ဒ်အံၤ, မ့ၢ်လၢပီၢ်ရီတတီဘၣ်အဃိသတး ယလီၤဘၣ်လၢဃိာ်ပူၤနီၤ. မ့မ့ၢ်အန့ၣ်တဂၤန့ၣ်တဲဝဲဒၣ်လၢ ယဟ့ၣ်ဝဲဒၣ် အဝဲသ့ၣ်အတိၢ်တန့ၢ်အဃိသတးနီၤ, အဃိသတးယဘၣ်လီၤလၢဃိာ်ပူၤ. အန့ၣ်တဂၤန့ၣ်တဲဝဲဒၣ် ပှၤပာ်တၢ်ကမၣ်နါစိၤလၢယလိၤအဃိသတးနီၤ, ယလီၤဘၣ်လၢဃိာ်ပူၤ. ဒီးဖဲန့ၣ်အခါန့ၣ် တၢ်စံးဆၢဟဲထီၣ်ဝဲဒၣ်တဂၤတမံၤတဂၤတမံၤနီၤ. ဘီသရၣ်မုၣ်ဒ့ၣ်ကွၢ်ဃီၤဝဲဒၣ်, သရၣ် Doctor မုၣ်ဒ့ၣ်ကွၢ်ဃီၤဝဲဒၣ်လၢတၢ်ကပၤထံၣ်ဝဲဒၣ်လၢ ပိာ်ခွါတဂၤနီၤ ဆူလီၤအခိၣ်ဒီးအမဲာ်ထံလီၤဝဲဒၣ်နီၤ. ဖဲန့ၣ်အခါန့ၣ် အဝဲသံကွၢ်ဝဲဒၣ် ဘၣ်မနုၤအဃိသတးနမဲာ်ထံလီၤလဲၣ်. ဘီဖဲန့ၣ်အခါန့ၣ် ပိာ်ခွါတဂၤတဲဆၢဝဲဒၣ်ဒ် မ့ၢ်လၢယတၢ်ကမၣ်အဃိသတး ယဟဲလီၤဘၣ်လၢဃိာ်ပူၤလီၤ. ဘီဖဲန့ၣ်အခါန့ၣ် သရၣ် Doctor မုၣ်ဒ့ၣ်စံးဘျုးဝဲဒၣ်ကစၢ်ယွၤနီၤ. မ့ၢ်လၢအိၣ်ဒီးဖိလၢအသ့ပီၢ်ယၢ်လီၤအသးနီၤ. အဃိသတးဒီးကစၢ်ယွၤအဲၣ်ဒိးဝဲဒၣ်လၢပကဘၣ်သ့ၣ်နီၣ်ပီၢ်ယၢ်လီၤက့ၤပသးနီၤ. ကစၢ်ယွၤအိၣ်ဘူးဝဲဒၣ်ပှၤလၢအပီၢ်ယၢ်လီၤက့ၤအသး, ကစၢ်ယွၤအဲၣ်ဒိးဝဲဒၣ်လၢပကပီၢ်ယၢ်လီၤက့ၤပသး ပကဟဲက့ၤဆူအအိၣ်နီၤ. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 15 အဆၢဖိ 20 တုၤလၢ 24 ပကထံၣ်ဘၣ်ဖိသဒါအတၢ်အိၣ်မူနီၤ. ဖိသဒါန့ၣ် အဝဲမ့ၢ်ပှၤလၢ မၤဖဲအသးတၢ်ဆိကမိၣ်ဆှၢအီၤ, ဒီးမၤဖဲအခိၣ်တိၤလိၤ, ဒီးဃ့ဝဲဒၣ်တၢ်လၢအပၢ်အအိၣ်. ဖဲန့ၣ်အခါနီၤ ဖဲလူၤဖဲအသးမၤဖဲအသးဆၢကတီၢ်, ဒီး ဘၣ်လၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်, ဒီးသ့ၣ်နီၣ်သးသယုၢ်ဘၣ်အဟံၣ်အဃီ, သ့ၣ်နီၣ်သးသယုၢ်ဘၣ်က့ၤဝဲအပၢ်အတၢ်အဲၣ်, သ့ၣ်နီၣ်သးသယုၢ်ဘၣ်က့ၤဝဲအပၢ်အတၢ်ကဟုကယာ်နီၤ. ဒီးဖဲန့ၣ်အခါန့ၣ် အဝဲအနီၢ်ကစၢ်ဒၣ်ဝဲလၢတၢ်ပီၢ်ယၢ်လီၤက့ၤသးနီၢ်နီၢ်, ယကဘၣ်ဟဲက့ၤဆူယပၢ်အအိၣ်လီၤ. ပှၤလၢတူၢ်လိာ်ယၤ, ပှၤလၢမၤစၢၤယၤန့ၣ် သ့ဒၣ်ယပၢ်တဂၤလီၤ. အဃိသတးဒီး ယကဘၣ်ဟဲက့ၤလၢယပၢ်အအိၣ်လၢတၢ်ဆီၣ်လီၤသးနီၢ်နီၢ်လီၤနီၤ. ဒီးဟဲက့ၤဝဲဒၣ်လၢပၢ်အအိၣ်, ဒီးပကထံၣ်မှံလၢပမဲာ်သးနီၤ, အဝဲကဟဲက့ၤလၢအပၢ်အအိၣ်ဒီးကဃ့ကညးဝဲ, မ့ၢ်ကဒူထီၣ်လီၤဧါ, မ့တမ့ၢ်ကဖီၣ်နၢမူအပၢ်တဘျီဃီနီၤ. လံာ်စီဆှံပာ်ဖျါဝဲဒၣ်လၢပၢ်ဖီၣ်ဟုအီၤနီၤ, ကအိၣ်ဒီးတၢ်မဲာ်ထံမဲာ်နိဒီဖိပၢ်ခံဂၤ, ဒီးတၢ်သူၣ်ခုသးခုကပှဲၤလုာ်ကွံာ်လၢအသးပူၤနီၤ. ဒီးပၢ်တဂၤခီဖျိလၢထံၣ်ဘၣ်ဖိခွါတဂၤနီၤ, ဖိခွါတဂၤအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်ဒီးပၢ်တဂၤပာ်ဖျါထီၣ်ဝဲတၢ်အဲၣ်အဆ့ တမ့ၢ်ဆ့ယိယိဘၣ်, မၢဝဲဒၣ်လၢအခ့အပှၤသ့ၣ်တဖၣ် ကတဲာ်ကတီၤန့ၢ်အီၤဆ့လၢအဂ့ၤကတၢၢ်နီၤ. ဆ့လၢအဂ့ၤကတၢၢ်လၢအကြၢးအဘၣ်ဒီးဖိခွါတဂၤ မ့ၢ်လၢဖိခွါတဂၤအိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ်အဃိသတးနီၤ. ကစၢ်ယွၤအဲၣ်ဒိးဝဲဒၣ်လၢပဝဲသ့ၣ်တဖၣ် ပကဘၣ်ပီၢ်ယၢ်လီၤက့ၤပသးနီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးနီၤ, ပတၢ်ဆိကမိၣ်ဆိကမးတနံၤဘၣ်တနံၤ တဘျီဘျီ ပတၢ်ပကမၤကမၣ်ဘၣ်ပခိၣ်ပဃၢၤ ပမၤကမၣ်ဘၣ်ကစၢ်ယွၤကအိၣ်ဝဲဒၣ်န့ၣ်လီၤ. လၢပတၢ်ကမၤကမၣ်ဘၣ်ကစၢ်ယွၤ ပတၢ်လူၤဖဲပသး ပမၤဖဲပသးအဆၢကတီၢ်န့ၣ် ကစၢ်ယွၤကခိးကွၢ်လၢ်ပှၤဒ်သိးပၢ်တဂၤ အိၣ်ခိးကွၢ်လၢ်ဝဲဒၣ်အဖိတဂၤနီၤ, ကအိၣ်ဒီးတၢ်သူၣ်ကိၢ်သးဂီၤ ကအိၣ်ဒီးတၢ်မဲာ်ထံမဲာ်နိနီၤ. ဖဲပၢ်တဂၤအိၣ်ဒီးတၢ်မဲာ်ထံမဲာ်နိ တၢ်သူၣ်ကိၢ်သးဂီၤအဆၢကတီၢ် ဒ်ပမ့ၢ်ဖိသ့ၣ်တဖၣ်အသိး ပမ့ၢ်ဟဲက့ၤဆူအခီၣ်ထံးမဲာ်ညါ ပှဲၤဒီးတၢ်ပီၢ်ယၢ်လီၤသး ပှဲၤဒီးတၢ်ဆီၣ်လီၤသးနီၢ်နီၢ်န့ၣ် ပၢ်တဂၤကတဲာ်ကတီၤပာ်န့ၢ်ပှၤတၢ်ဆိၣ်ဂ့ၤအဆ့ လၢကဒုးကူဒုးသိးပဝဲသ့ၣ်တဖၣ် ထီဘိန့ၣ်လီၤ. ပထံၣ်ဘၣ်လၢပၢ်တဂၤအတၢ်အဲၣ်န့ၣ် တလီၤတူာ်ဝဲဒၣ်လၢပဝဲသ့ၣ်တဖၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်အပူၤနီတဂၤဘၣ်နီၤ. ပၢ်ဘၣ်မနုၤအဃိသတး ပၢ်တဂၤတူၢ်လိာ်အဖိသဒါလဲၣ်, မ့ၢ်ဝဲဒၣ်အဖိအဃိသတးနီၤ. မ့ၢ်ဝဲဒၣ်အဖိအဃိသတး တူၢ်လိာ်ဝဲဒၣ်ပဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီး. ကစၢ်ယွၤတ့လီၤပှၤ, ကစၢ်ယွၤဟ့ၣ်န့ၢ်သါပှၤလၢဖိအလီၢ်, ပမ့ၢ်ဖိအဃိသတး ကစၢ်ယွၤတူၢ်လိာ်ပှၤတဘိယူၢ်ဃီ, ကစၢ်ယွၤတအဲၣ်ဒိးဝဲဒၣ်လၢပကတုၤဆူတၢ်ဟးဂူာ်ဟးဂီၤ, ကစၢ်ယွၤတအဲၣ်ဒိးဝဲဒၣ်လၢပကလီၤတဲာ်ဆူမုၣ်ကီၤလံၢ်အစုပူၤဘၣ်. ကစၢ်ယွၤအဲၣ်ဒိး ကစၢ်ယွၤခိးကွၢ်လၢ်ပှၤတဘိယူၢ်ဃီ လၢအဝဲကပျၢ်ဝဲဒၣ်ပတၢ်ကမၣ် ဒီးသ့စီကွံာ်ဝဲဒၣ်ပတၢ်ဒဲးဘးန့ၣ်လီၤ. လၢခံန့ၣ် ဖဲ 1 မိၤၡ့အဆၢဒိၣ် 3 အဆၢဖိ 21 န့ၣ် ပကထံၣ်ဘၣ်လၢမိၢ်ဒိၣ်ပၢ်ဒိၣ်ခံဂၤနီၤ. မိၢ်ဒိၣ်ပၢ်ဒိၣ်ခံဂၤမၤကမၣ်တၢ်, ခီဖျိလၢအဝဲသ့ၣ်မၤကမၣ်တၢ်အဃိသတး ထံၣ်လီၤဝဲဒၣ်အသးလၢ အကူအကၤတအိၣ်လၢၤဘၣ်. Obéissez, တၢ်လၢပှၤကညီတဂၤအကူအကၤမ့ၢ်တအိၣ် မ့ၢ် obéissez န့ၣ် ပကွၢ်န့ၣ်အလုၢ်အပှ့ၤတအိၣ်ဘၣ်နီၤ. ပှၤပျုၢ်ဒၣ်လဲာ်အကူအကၤအိၣ်လၢအလိၤနီၤ. အဃိသတးဒီးအဝဲသ့ၣ်ခံဂၤလိၣ်ဘၣ်ဝဲဒၣ်တၢ်ဘံၣ်တၢ်ဘၢနီၤ. လိၣ်ဘၣ်ဝဲဒၣ်တၢ်ဘံၣ်တၢ်ဘၢန့ၣ် ကူၣ်ထီၣ်ဝဲဒၣ်ဒ်လဲၣ်, စးထီၣ်ဝဲဒၣ်ချၢၣ်ဒၢအလၣ်နီၤ. တၢ်လၢချၢၣ်ဒၢအလၣ်န့ၣ် နစးထီၣ်စိၤဒီး မီကိန့ၣ် ကဃ့ထီကွံာ်လီၤနီၤ. မ့ၢ်ဃ့ထီကွံာ်န့ၣ် နက obéissez ဒၣ် နကအိၣ်ဒၣ်လၢတၢ်ပျီဘၣ်. ဖဲန့ၣ်အဆၢကတီၢ်န့ၣ် ကစၢ်ယွၤထံၣ်အီၤဒီးကစၢ်ယွၤသးဒိၣ်, ကစၢ်ယွၤသးဒိၣ်ဘၣ်ဆၣ်သနာ်က့ ကစၢ်ယွၤပာ်တီၢ်အီၤဒ်န့ၣ်အသးတတူၢ်ဘၣ်နီၤ. ကစၢ်ယွၤစးထီၣ်န့ၢ်က့ၤအဝဲသ့ၣ်ဒ်သိးကဘံၣ်ကဘၢအဂီၢ်, ကစၢ်ယွၤစးထီၣ်န့ၢ်က့ၤဝဲဒၣ်လၢဆ့တၢ်ဖံးနီၤ. ခီဖျိလၢအဝဲသ့ၣ် ကူထီၣ်ကၤထီၣ်ဝဲဒၣ်ဆ့တၢ်ဖံးအဃိသတး ဒိးန့ၢ်က့ၤဝဲဒၣ်တၢ်ဘံၣ်တၢ်ဘၢ, ဒိးန့ၢ်က့ၤဝဲဒၣ်တၢ်ဘံၣ်တၢ်ဘၢလၢနီၢ်ခိတကးဒံးဘၣ် ကစၢ်ယွၤအဲၣ်ဒိးဝဲဒၣ်လၢကဒိးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢနီၢ်သးအဂီၢ်န့ၣ်, ကစၢ်ယွၤဃုကျဲလၢအဝဲသ့ၣ်အဂီၢ်, ကထူၣ်ဖျဲးထီၣ်လၢတၢ်ဒဲးဘး, ကထူၣ်ဖျဲးထီၣ်လၢကုၢ်, ဒီးသုတ obéissez လၢနီၢ်သးတဂ့ၤ, သုတ obéissez လၢနီၢ်ခိတဂ့ၤအဂီၢ်န့ၣ် ကစၢ်ယွၤဂုာ်ကျဲးစၢးဝဲဒၣ်, ကစၢ်ယွၤဂုာ်ကျဲးစၢးဝဲဒၣ် ဒီးထံၣ်န့ၢ်ဝဲဒၣ်အဖိခွါအိၣ်ထဲတဂၤနီၤ. အဖိခွါအိၣ်ထဲတဂၤဒီးဟ့ၣ်လီၤကွံာ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤ, ဟဲလီၤဒ်သိးကပျၢ် ကမၤထူၣ်ဖျဲးပဝဲသ့ၣ်လၢတၢ်ဒဲးဘး, ဒ်သိးပကဒိးန့ၢ်က့ၤတၢ်ဘံၣ်တၢ်ဘၢလၢနီၢ်သးအဂီၢ်, ကစၢ်ယွၤအနီၢ်ကစၢ်ဒၣ်ဝဲဟ့ၣ်လီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် လၢသ့ၣ်ဖျၢၣ်ထူၣ်စုညါအလိၤ ဒ်သိးပဝဲသ့ၣ်တဖၣ် ပကဒိးန့ၢ်ဘၣ်က့ၤဝဲတၢ်အုၣ်က့ၤခီၣ်က့ၤအဂီၢ်, ကစၢ်ယွၤကတဲာ်ကတီၤန့ၢ်ပှၤဆ့လၢနီၢ်ခိတကးဒံးဘၣ်, ကတဲာ်ကတီၤန့ၢ်ပှၤဆ့လၢနီၢ်သး, ဒ်သိးပကဒိးန့ၢ်ဘၣ်ဝဲဒၣ်တၢ်ဘံၣ်တၢ်ဘၢ, ဒ်သိးပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဖဲရိမ့ၤအဆၢဒိၣ် 13 အဆၢဖိ 14 အပူၤန့ၣ် ကူထီၣ်သိးထီၣ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. ဒီးသုတကတဲာ်ကတီၤတၢ်ဘၣ်ဃးဒီးတၢ်ဖံးတၢ်ညၣ်အသးကွံတၢ်အဂီၢ်တဂ့ၤ. ဒ်သိးပကကြၢးဒီးယွၤအတၢ်အဲၣ်အဆ့, ဒီးပဝဲသ့ၣ်တဖၣ် ပကကြၢးဒီးယွၤအတၢ်လၤကပီၤအဆ့, ယွၤအတၢ်ကမၣ် ပျၢ်တၢ်ကမၣ်အဆ့အဂီၢ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤလၢအသူၣ်ဘုၣ်အသးလၢကစၢ်ယွၤအဂီၤထံး, ဒီးထီဘိတဘိယူၢ်ဃီ ပကဘၣ်ကူထီၣ်သိးထီၣ်ကစၢ်ယ့ၣ်ၡူးခရံာ် ဒီးပကဘၣ်မၢကစၢ်ယ့ၣ်ၡူးခရံာ် ပၢပသူၣ်ပသးကိးဒံနီၢ်ဂၤဒဲး, အန့ၣ်မးပကဒိးန့ၢ်ဘၣ်စ့ၢ်ကီး ဆ့လၢနီၢ်ခိနီၢ်သးခံမုၢ်ခံကထြၢလၢ မ့ၢ်ဒၣ် ပတၢ်ဟ့ၣ်ဂံၢ်ဟ့ၣ်ဘါဒီး မ်ကစၢ်ယွၤကဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်.